လၢအဂ့ၤ သမူသကိးသ့ၣ် ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ, တဂီၤညါဒ်ပၢၢ်ထီၣ်ဒီးလံ, ပၢၢ်ထီၣ်ဒီးလံ, အဝဲ တဂီၤညါယအဲၣ်ဒိး တ့တၢ်ဂ့ၢ်တၢ်ကျိၤဒီးသု တကဲဖိ, အဝဲအဲၣ်ဒိး update န့ၢ်က့ၤသုတၢ်ကစီၣ်တကဲဖိ, မ့ၢ်ဒ်အံၤလီၤ. အဝဲ တၢ်ကစီၣ်န့ၣ် တၢတၢတခါန့ၣ် အဝဲမ့ၢ်ဝဲဒၣ်ဖဲမဟါသုးက့လွံၢ် တၢ်ဒုးတၢ်ယၤကဲထီၣ်ဒီး ပထံၣ်ဘၣ်လၢတၢ်မၤနၢၤန့ၣ်အိၣ်ကစီဒီ, ဘၣ်ဆၣ်ဒီးလၢယအဲၣ်ဒိး update က့ၤ တၢ်လၢ ပတဘျီတခီၣ်န့ၣ် ထံန့ၣ်ပဝဲလိာ် တမ့ၢ်တဘျီတခီၣ်ဘၣ် လီၤတံၢ်လီၤ. တၢ်လၢထံန့ၣ်ပဝဲလိာ်ပသးန့ၣ်ပကၠီလီၤ. အဝဲန့ၣ်တၢတခါ, ဒီးတၢ်ခံခါတခါန့ၣ် အဝဲ RCSS အခိၣ်တဂၤန့ၣ် အဝဲ ဘၣ်တၢ်စွဲအီၤလၢအမဲရကၤအပဒိၣ်မ့ၢ်နီၤ. အဝဲန့ၣ်တၢ်လၢယအဲၣ်ဒိးတဲအီၤ လၢတၢ်ကစီၣ်အဂုၤအဂၤဒုးကပိာ်ထွဲဒၣ်ခံ ကအိၣ်ဝဲဒၣ်န့ၣ်လီၤ. ဒီးတၢ်ကစီၣ်လၢယအဲၣ်ဒိးတဲအီၤတၢတၢတခါန့ၣ် အဝဲ ဘၣ်ဃးလၢတၢ်ဒုးတၢ်ယၤကဲထီၣ်မဟါဖဲဝ့ၢ်မတၤမ့ၢ်တၢ်မနုၤ ဝ့ၢ်မတၤဟီဒုး တၢ်ဒုးတၢ်ယၤန့ၣ် ကဲထီၣ်နာ်က့န့ၣ် ပတသ့ၣ်ညါက့ၤလၢတၢ်ဘၣ်ဒိဘၣ်ထံးတခီဒီးတသ့ၣ်ညါဘၣ်. ဘၣ်ဆၣ်ဒီးတၢ်ကဲထီၣ်အသးမဟါလၢ ဖဲပှၤမၤန့ၢ်ပယီၤ ပှၤမၤန့ၢ်ဝဲဒၣ်အကျိဒီဒူၣ်ဒီထၢန့ၣ် ခီဖျိလၢကဘီယူၤဟဲခးတၢ် ဒီးအဝဲန့ၣ် ပထံၣ်ဘၣ်လၢ တၢ်ကစီၣ် အဝဲဒဝဲၢ်ဝါၡၢၣ်ပူၤဟီဒုးတဲဝဲဒၣ်လၢပှၤသံဝဲဒၣ် ယဲၢ်ဂၤ ပှၤသံဝဲဒၣ်ဃုဂၤမ့ၢ်နီၤ. ဘၣ်ဆၣ်ဒီးမ့ၢ်ဧါတမ့ၢ်ဧါဒုးပတသ့ၣ်ညါဘၣ်. နာ်အံၤန့ၣ်သ့ၣ်ညါလီၤတံၢ်တခါလၢ အဝဲ ပယီၤအတၢ်ကစီၣ်လၢအဝဲကၠီၣ်စွၣ်ကွဲးဝဲဒၣ်န့ၣ် ပာ်ဖျါထီၣ်ဝဲဒၣ်လၢ ခီပညီန့ၣ် ဖဲတၢ်ဒုးတၢ်ယၤကဲထီၣ်ဖဲန့ၣ်န့ၣ် အဝဲအမၤန့ၢ်ဝဲဒၣ် ပယီၤ ဟဲမၤန့ၢ်ဝဲဒၣ် PDF ကၠိၣ်, ပကတဲလၢ KNLA ဒီး PDF မ့ၢ်နီၤ, အဝဲန့ၣ်မၤန့ၢ်ဝဲဒၣ်ပှၤကၠိၣ်န့ၣ် ဆံးအါလဲၣ်န့ၣ် မၤန့ၢ်ဝဲဒၣ်ပှၤကၠိၣ်န့ၣ် သၢဂၤ, ဒီးကျိန့ၣ် ကျိမဟါန့ၣ် အဝဲန့ၣ်နွံခိၣ်မး ပာ်ဖျါထီၣ်ဝဲဒၣ်လၢတၢ်ကစီၣ်ပူၤန့ၣ် နွံခိၣ်, ဘၣ်ဆၣ်ဒီးနမ့ၢ်ကွၢ်ထံက့ၤလၢ အဝဲန့ၣ် KNLA ဒီး သုးပာ်ဖှိၣ်မၤန့ၢ်ဟီဒုးဒၣ် တဲကျိလၢအလုၢ်ဒိၣ်ပှ့ၤဒိၣ်ကျိဖးဒိၣ်တသိ အ့တ့ၢ်ဝါမ့ၢ် 60 မမမ့ၢ် 75 တၢ်ဆၢန့ၣ်န့ၣ် အိၣ်လံလၢ နွံခိၣ်ဃိးခိၣ်မး ယကွၢ်လီၤတံၢ်မး အိၣ်နွံခိၣ်ဃိးခိၣ်, ဒီးလၢအဝဲန့ၣ် server စ့ၢ်ကီးအိၣ်လၢ ခံခိၣ်သၢခိၣ် ဒီးလၢ ဒ်သိးအဝဲန့ၣ် ပကတဲလၢနါတိစဲလါလၢတခိၣ်လၢလွံၢ်ကလီၢ်ယဲၢ်ကလီၢ်န့ၣ် အိၣ်စ့ၢ်ကီး အဝဲန့ၣ် ယဲၢ်ခိၣ်ဃုခိၣ်, တၢ်ကျါန့ၣ်ဒီး အဝဲန့ၣ်မ့ၢ်တၢ်လၢပအဲၣ်ဒိး update နတၢ်လၢထံလၢပဝဲလိာ်ပသးဒုးကၠီၣ် ဒီးဆူမဲာ်ညါတခါန့ၣ် တၢ်လီၢ်ဖဲန့ၣ်န့ၣ် အဝဲ မဟါန့ၣ် ဒဝဲၢ်ဝါၡၢၣ်န့ၣ်ကွဲးလီၤဝဲဒၣ်လၢ ခီဖျိတၢ်ဒုးတၢ်ယၤန့ၣ် ကဲထီၣ်ဒ်န့ၣ်အဃိသတးန့ၣ်န့ၣ် သဝီဖဲန့ၣ်သ့ၣ်တဖၣ်န့ၣ် အိၣ်ဝဲဒၣ်အဖျၢၣ် 10 ဘျဲၣ်န့ၣ် ဘၣ်ဃ့ၢ်မှံဟးဖျိးဘၣ်တၢၢ် ဘၣ်စံၣ်ထီၣ်စံၣ်လီၤဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဒၣ် တၢ် ဒီးထံဖိကီၢ်ဖိလၢအအိၣ်ဖဲန့ၣ်န့ၣ် အပျဲလီၤတၢ်ဟီၣ်ခိၣ်အီၤ ကိးဝဲဒၣ်မံၤအီၤ သဝီဖဲန့ၣ်အဖျၢၣ် 10 ဘျဲၣ်န့ၣ် ဘၣ်စံၣ်အိၣ်ကဒွဲၣ်လၢ ပှၢ်ပူၤလံန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤန့ၣ်တၢတခါ ဒီးခံခါတခါန့ၣ် အဝဲတဲဝဲဒၣ်န့ၣ်လဲၣ်န့ၣ် ပှၤတဂၤ အဝဲန့ၣ် ဖုၣ်ခီၣ်တဂၤမး ပှၤကျိၣ်စ့အိၣ်တဂၤန့ၣ် အဝဲဘၣ်ဃးလၢမၤကၤဝဲဒၣ်တၢ်စုကဝဲၤမ့ၢ်ဂ့ၤ မၤကၤဝဲဒၣ် nuclear မ့ၢ်ဂ့ၤ အဝဲန့ၣ်တၢ်ကစီၣ်ဟးထီၣ်တလံ အဝဲန့ၣ်တၢ်ကစီၣ်တခါန့ၣ်ဟးထီၣ်တလံလီၤမးနီၤ. အဃိသတးန့ၣ်န့ၣ် တၢ်ကစီၣ်တခါန့ၣ် တုၤလၢဟးထီၣ်ဘျီန့ၣ် တဲဝဲဒၣ်ပယီၤန့ၣ် ဟဲခီပညီန့ၣ် အမဲရကၤန့ၣ် ဖီၣ်ဃာ်ဝဲဒၣ် ပကတဲလၢ အဝဲဖုၣ်ခီၣ်တဂၤန့ၣ် ဒီးပှၤလၢအမၤသကိးတၢ်ဟီန့ၣ် ပကတဲလဲၣ်န့ၣ် အကပှ့ၤန့ၢ်ဝဲကလုာ်ဒူၣ်ဖိအကျိၣ်အစ့ အခီပညီကပှ့ၤန့ၢ်ဝဲဒၣ်ကလုာ်ဒူၣ်ဖိ အတၢ်စုကဝဲၤ ဒ်သိးအဝဲန့ၣ်န့ၣ် ပှၤကမၤဝဲဒၣ်ကဘီယူၤအကရီမ့ၢ်ဂ့ၤ ပှၤကခးဝဲဒၣ်ကဘီယူၤမ့ၢ်ဂ့ၤ တၢ်ပီးတၢ်လီသ့ၣ်တဖၣ်န့ၣ် ဒီးကလၢာ်ဝဲဒၣ် dollar န့ၣ် ခီပညီန့ၣ် အ million 40 မးနီၤ. ဘၣ်ဆၣ်ဒီး မ့မ့ၢ်လၢ ကလုာ်အဂၤဒ်တိတဘၣ်ဘၣ် လီၤဆီဒၣ်လၢ KNU ဟီဒီးတၢ်ကွဲးဒၣ်လၢ အဝဲန့ၣ်န့ၣ် အစ့တအိၣ်စ့ၢ်ကီးဘၣ် လၢကဘၣ်ပှ့ၤဝဲတၢ်ဝဲန့ၣ်န့ၣ်မးနီၤ dollar 40 million န့ၣ် တမ့ၢ်တၢ်စှၤဘၣ်နီၤ. အဝဲန့ၣ်တခါ ဒီး အဝဲန့ၣ်န့ၣ် ဘၣ်မနုၤဃိလၢအဝဲန့ၣ်ပာ်ဃုာ်ဝဲဒၣ်ဒီး RCSS အခိၣ်အသုးခိၣ်ကျၢၢ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် အဆဲးဆါမူန့ၣ် အိၣ်ဒီဒူၣ်ဒီထၢ, နာ်က့ဒုးမ့ၢ်လၢကမၤတၢ်မူၤတၢ်ဘှီး မ့ၢ်ကမၤ ဖံးသကိးမၤသကိးလၢကပှ့ၤဝဲဒၣ် nuclear ကဆှၢဝဲဒၣ်ဆူကီၢ်ချၢ import export ယါန့ၣ် ကအိၣ်ဒီဒူၣ်ဒီထၢအတၢ် တဲတဘၣ်ဘၣ်. နာ်က့န့ၣ် အကွဲးလီၤဝဲဒၣ်ဒ်လဲၣ်န့ၣ် တၢ်လၢ အဝဲ ပကတဲလၢအဝဲန့ၣ် RCSS အခိၣ်န့ၣ် တဘျီအခါန့ၣ်မ့ၢ်ပှၤလၢထီဒါဝဲဒၣ် PDF တ့ၢ်တ့ၢ်ဖျုဖျုလီၤ. အဝဲတဲဝဲဒၣ်တၢ်ကတိၤန့ၣ် ထီၣ်ဖျဲးတုၤလၢ ဒ်လဲၣ်န့ၣ် တၢ်ကတိၤန့ၣ်ထီၣ်ဖျဲးတုၤလၢ အဝဲ ခီပညီန့ၣ် တၢ်လၢ PDF န့ၣ် တမ့ၢ်လၢအဝဲန့ၣ် NUG ပၢအီၤကန့ၢ်ခဲလၢာ်ဘၣ်. အဃိသတးန့ၣ် မ့မ့ၢ်သးန့ၣ် သးတဟ့ၣ်ဂံၢ်ဘါဘၣ်. ဒီးဒ်သိးအဝဲန့ၣ်န့ၣ် ခီဖျိလၢအဝဲမၤသကိးတၢ်ဒီးမ့ၢ်အီၤလဲၤဘူးဘူးတံၢ်တံၢ်အဃိသတးန့ၣ် အဝဲတဲစ့ၢ်ကီးဝဲဒၣ်လၢ တၢ်ကျါန့ၣ် နကဘၣ်ဟ့ၣ်အီၤဂ့ၢ်ဝီတ့ၢ်တ့ၢ်ဖျုဖျုအီၤ NUG ပၢအီၤတန့ၢ်ခဲလၢာ်ခဲဆ့ဘၣ်. အဃိသတးန့ၣ်န့ၣ် အဝဲန့ၣ်န့ၣ် မုၢ်တနံၤန့ၣ် ကကဲထီၣ်ဝဲဒၣ် ဓားမြမ့ၢ်နီၤ, ကကဲထီၣ်ဝဲဒၣ်ပှၤလံၣ်အီၣ်လီအီၣ်တၢ်ဖိ, ဒီးကကဲထီၣ်ဝဲဒၣ်ပှၤ အီၣ်တူၢ်အီၣ်ကလီတၢ်, ဒီးကကဲထီၣ်ဝဲဒၣ်ပှၤ ပကတဲလၢကဟးဖီၣ်ဆူၣ်တၢ်မ့ၢ်ဂ့ၤ, ကဟးမၤဆူၣ်တၢ်မ့ၢ်ဂ့ၤ, ကန့ၣ်ကအိၣ်ဝဲမ့ၢ် အဝဲန့ၣ် RCSS အသုးခိၣ်ကျၢၢ်တဲလီၤဝဲန့ၣ်လီၤ. ဒီးလၢတၢ်ဂ့ၢ်ဒ်န့ၣ်အဃိသတးန့ၣ်န့ၣ် ပထံၣ်ဘၣ်လၢ လၢတၢ်ဂ့ၢ်ဒ်န့ၣ်အဃိသတးန့ၣ်န့ၣ် ပထံၣ်ဘၣ်လၢပယီၤ ပယီၤန့ၣ် အဝဲမၤသကိးဝဲဒၣ် သိမ့ၢ်အီၤလဲၣ်န့ၣ် အဝဲမၤသကိးဝဲဒၣ်ဒီးဘူးဘူးတံၢ်တံၢ်လီၤ. လၢတၢ်ဂ့ၢ်ဒ်န့ၣ်အဃိသတးန့ၣ်န့ၣ် အဝဲ မ့ၢ်အမဲရကၤ ထုးထီၣ်လံာ်ထုးထီၣ်လဲၢ်လၢပှၤဝဲန့ၣ် တၢ်ကြၢးဟံးဃုာ်အဂ့ၢ်ဝီမ့ၢ် လၢတၢ်မူၤတၢ်ဘှီးဧါ, မ့ၢ်လၢတၢ်မၤထီဒါဝဲဒၣ် PDF ဧါ, မ့ၢ်တခီမ့ၢ်လၢတၢ်မၤသကိးဝဲဒၣ်မ့ၢ်အီၤလဲၣ်ဧါ, မ့ၢ်တခီမ့ၢ်လၢတၢ်မၤသကိးဝဲဒၣ်ဖုၣ်ခီၣ် တဂၤန့ၣ်ဧါဒီး အဝဲပှၤတသ့ၣ်ညါဘၣ်မး. ဘၣ်ဆၣ်နာ်က့ခဲအံၤလီၤလီၤဆဲးန့ၣ် အဝဲလၢ RCSS အီၤန့ၣ် တထုးထီၣ်ဒ်လဲၣ်လၢ တၢ်ကကဲထီၣ်အသးဒ်လဲၣ် တၢ်ကမၤအသးဒ်လဲၣ်သ့ၣ်တဖၣ်န့ၣ် တၢ်တထုးထီၣ်လံာ်လဲၢ်ဒံးဘၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ ကဒီးတခါဖိလၢယအဲၣ်ဒိးတဲအီၤန့ၣ်လီၤ. ဒီးဆူညါတခါ အဝဲဖဲမဟါတနံၤညါ မဟါတနံၤ အဝဲ ဖဲအဝဲသုးက့တၢမ့ၢ်နီၤ သုးက့တၢဟီၣ်ကဝီၤပူၤန့ၣ် အဝဲပှၤမၤဝဲဒၣ် ပယီၤမၤဝဲဒၣ် စစ်ဆင်ရေးဂိတ် တဖျၢၣ်မ့ၢ်နီၤ. စစ်ဆင်ရေးဂိတ် တမ့ၢ်ဘၣ် အဝဲန့ၣ် ပှၤ ဒ်သိး gate အိၣ်လၢကျဲမုၢ်ပူၤယါန့ၣ်မး ဒီးအဝဲန့ၣ်သုးက့တၢပှၤသ့ၣ်တဖၣ် လဲၤနုာ်လီၤခးဝဲဒၣ်အီၤ ဒီးပယီၤန့ၣ် အဝဲသံဝဲဒၣ် ဃုဂၤန့ၣ်လီၤ. အဝဲန့ၣ်တၢ်ကစီၣ်စ့ၢ်ကီးဟးထီၣ်ဝဲဒၣ် ဒီးပထံၣ်ဘၣ်လၢ ဆၢကတီၢ်ခဲအံၤန့ၣ် တၢ်ဒုးတၢ်ယၤန့ၣ် ဖးဆူညါ နာ်က့န့ၣ်ခဲအံၤန့ၣ် ပှၤတပာ်ဖျါအီၤနါစိၤလၢတၢ်ကစီၣ်လၢၤဘၣ်နီၤ. အဃိသတးန့ၣ် မ့မ့ၢ်လၢလဲအိၣ်အလီၢ်ဒီး ပှၤပာ်ဖျါထီၣ်အိၣ် ဆၢကတီၢ်ခဲအံၤန့ၣ် ပထံၣ်ဘၣ်လၢ အဝဲကရံၣ်နံၣ်နါတပၤန့ၣ် တၢ်ဒုးဖးဆူညါ အဝဲန့ၣ် တၢ်လၢပအဲၣ်ဒိးတဲအီၤ သ့ၣ်တဖၣ်န့ၣ် မ့ၢ်ဒၣ်တၢ်ဝဲလီၤ. ဒီးသုးက့သၢစ့ၢ်ကီး ခဲအံၤန့ၣ် တၢ်ဒုးဆူၣ် ပယီၤဟးခးတၢ်ဒီပူၤဒီပာ်လီၤ. အဝဲန့ၣ်မ့ၢ်တၢ်တခါလၢ ပအဲၣ်ဒိးတဲ ဒီးသုးက့ကိးဘ့ၣ်ဒဲးန့ၣ် တၢ်ဒုးဆူၣ်ထီၣ်ကိးတီၤဒဲးလီၤ. အဝဲန့ၣ် တၢ်လၢပအဲၣ်ဒိးတဲသ့ၣ်တဖၣ်န့ၣ်လီၤ. ဒီးလီၢ်ခံကတၢၢ်တခါ ယအဲၣ်ဒိးတဲကီးဒ်လဲၣ်န့ၣ် လီၢ်ခံကတၢၢ်တခါန့ၣ် ဖဲမဟါတနံၤန့ၣ် အဝဲယလဲၤကွၢ်လၢ ပယီၤအ YouTube ပယီၤအ YouTube န့ၣ် ကွဲးဒၣ်လဲၣ်န့ၣ် ဘၣ်ဃးလၢဖးအါမ့ၢ်နီၤ ဖးအါဝ့ၢ်ပူၤန့ၣ် အဝဲ ပယီၤအသုး ပတဲလၢပယီၤအသုး လီၤဆီဒၣ်လၢသးယဲၢ်ကါမ့ၢ်နီၤ လီၤဆီဒၣ်လၢ ကါထးဒီခိၣ်ဒီခိၣ်သ့ၣ်တဖၣ်န့ၣ် ဟဲတုၤဃီလံမ့ၢ်နီၤ ဟဲတုၤဝဲဒၣ် အဝဲန့ၣ်ဟဲတုၤဝဲဒၣ်ဖဲဖးအါန့ၣ် ယထံၣ်လၢရဲၣ်လီၤသးတစှၤဒံးဘၣ်. ဒီးတၢ်ကစီၣ်အါဖုအဂီၢ်န့ၣ် ကွဲးလီၤစ့ၢ်ကီးဝဲဒၣ်လၢ အဝဲနၢ်ဟူဝဲဒၣ်လၢ ပှၤကနုာ်လီၤခးဒၣ်ဖးအါ အဃိသတးန့ၣ်န့ၣ် ခဲအံၤန့ၣ် ဆီပှ့ၤထီၣ်က့ၤအပှၤ ဒီးဒ်သိးနာ်က့လၢဖးအါ ဒ်သိးပှၤကနုာ်လီၤဖးအါမ့ၢ်ဂ့ၤ ပှၤကဟးထီၣ်လၢဖးအါမ့ၢ်ဂ့ၤန့ၣ် အဝဲပထံၣ်ဘၣ်လၢ ပှၤ ခီပညီပှၤနုာ်လီၤ ခီပညီန့ၣ် ပှၤနုာ်လီၤ ဟးထီၣ်အလီၢ်န့ၣ် အဝဲသ့ၣ်တဖၣ်န့ၣ် စ့တၢ် ခဲအံၤန့ၣ်စ့တၢ်လၢကတၢၢ်လီၤ. ဒီးတကးဒံးဘၣ်န့ၣ် အကါအသုး အကါထးဖးဒိၣ်န့ၣ် အဝဲဆှၢဃီၤဝဲဒၣ်လၢ ဖးအါလံန့ၣ်လီၤ. အဝဲန့ၣ်မ့ၢ်စ့ၢ်ကီး တၢ်တခါလၢ ပဘၣ်ဆိကမိၣ်ဆူမဲာ်ညါတၢ်ကမၤသးဒ်လဲၣ် ဒီးလၢအဝဲန့ၣ် လၢနာ်က့ ဒ်သိး ပကတဲလၢအဝဲန့ၣ် ကီၢ်ကရံၣ်န့ၣ်ခဲဆှၢအပှၤတပှၢ်လီၤ. ဒ်သိးလၢကီၢ်ကရံၣ်န့ၣ် ကီၢ်ကရံၣ်မ့ၢ်လီၤတၢ် အမ့ၢ်အကျိၤတ့ၢ်ဒီး အကလံၤကျိၤဘ့ၣ်ဒီး အဃိသတးန့ၣ်န့ၣ် အဝဲမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢယအဲၣ်ဒိးတဲ general ထီရီကီးလၢတဂီၤညါလီၤ. ဆူမဲာ်ညါဒီးယကတဲကီးလၢတခါဖိတခါဖိ တဂီၤညါဟီန့ၣ် ခါဘၢၣ်ဃာ်ခဲလၢာ်လီၤ. ဒီးခဲအံၤသုးက့ဃုန့ၣ် တၢ်ဒုးတၢ်ညၣ်ဆူၣ်တလံ စီၤဘိၣ်ဘၣ်ဘၣ်လိာ်နီၤ. အဝဲန့ၣ်တၢ်လၢယအဲၣ်ဒိးတဲလီၤ. တၢ်ဘျုးမ်သုကအိၣ်ဆူၣ်ချ့ကိးဂၤဒဲးန့ၣ်တက့ၢ်.